ပှၤထံၣ်ညါဒုးစးလီၤတၢ်လဲၤတၢ်က့ၤလံ, ထံၣ်ညါဒုး တန့ၢ်လီၤမတၤလဲၣ်တဝဲယၤ, အတကွဲးကျိၤကၠိကၠိလီၤဝဲ, ကီးန့ၣ်ကီးန့ၣ် ဘၣ်ဆၢထၢၣ်လီၤတၢ်မၤလီၤန့ၣ် ယက့ၤပကကၢ်လီၤ. ဟးဒ်အစီၤပူၤတၢ်ခွါလဲၤလီၤဝဲ. လၢဟဲတုၤလၢကစၢၢ်ခိၣ်မး ဟဲအိၣ်ဘှံးအိၣ်သါမး, မၤခုၣ်ဒီးမ့ၣ်အူလံ, ထံၣ်ညါကဖီဒၣ်တ့အီၣ်တစဲး, ကီဝဲန့ၣ်ကျဲပ့ၤ ကျဲပ့ၤအီၤန့ၣ် မၤတအီၣ်ဒံးဘၣ်, တုၤလၢက့ၤကတစဲးမးကီးဒီးဆိကမိၣ် လၢယတဲဂၤ တၢ်ချံကလံၤဟဲ တၢ်ချံတၢ်ဂိၢ်ဒီး အနံၣ်ချံသူဝံၤ ကဖိလိလီၤ. အမိၢ်ကဲအီၤလံလဲၣ်. တၢ်လီၢ်မုာ်မးအံၤလၢကဲခိၣ် အိၣ်ဘၣ်လီၤလံ ဝဲဒီးမုၢ်လီၤနုာ်လၢကစၢၢ်ကျၢၤလံ. ကစၢၢ်ဘၣ်သၢကထၢဒံးယၤဖးန့ၣ်မ့ၢ်ဧါ. သၢကထၢလီၤ. ဖးန့ၣ်တၢ်ဂၤ ဘၣ်ဂီၢ်တကဲဟဲ တၢ်ကီၢ်စၢၤဃုနၣ်ရံၣ်တီၢ်မူ ပှၤတအီၣ်ပၢ်လွံၢ်ဂၤ, လွံၢ်ဂၤ စ့ကြဲးကြဲးဘၢမဲလဲၣ်, မ့ၢ်တအီၣ်ဘၣ်သၢဂၤ, တအီၣ်ဘၣ် ပှၤလွံၢ်ဂၤန့ၣ် သၢဂၤအံၤလီၤ. တမူတကိးဘျီညါ ဟဲတုၤဒီးလံတခီ ဟဲဟးလိာ်ကွဲလၢ ကဲဖဲ ဟးလိာ်ကွဲဒီးတမူတကိးဒီး အီၣ်ဒီဒူၣ်န့ၣ် ဟဲကွၢ်စၢ်မး အီၣ်မုာ်မးတၢ်လီၢ်ဒံး, အစ့တၢ်လီၢ်ဒံး အနဟဲဘၣ်ဒီး ကနၤန့ၣ် တမူတကိး မ့ၢ်ချုးမ့ၢ်ဒါဒီး ဟဲဟးလိာ်ကွဲန့ၣ် အံၤန့ၣ်ဧါ, ပှၤဒီးကနၤလဲၤလဲၤလီၤအံၤ ပှၤဒီး ဟဲခးအီၣ်တၢ်လီၤအံၤ ဟဲလၢမဟါလံ မဟါပှၢ်ဟဲနုာ်လီၤတန့ၢ်ဒီး အီၣ်ပ့ၤကျဲဒီး ပှၢ်မၤတဘၣ် အိၣ်မံကတၢ်ထီဝဲနီတသီခံသီ ပှၢ်ဟဲနုာ်လီၤကန့ၢ်ဒီး ပှၤတအိးထီၣ်ဒံးဘၣ် အဃိန့ၣ် တမူတကိးဟးလိာ်ကွဲလီၤမး, တအိးထီၣ်ဒံးဘၣ်သ့ၣ် ဟးလိာ်ကွဲလီၤ, ခဲန့ၣ်ဒီး ဆိကမိၣ်တအိးထီၣ်လံ ဟဲတုၤလူ ဟးလိာ်ကွဲအံၤစ့ လၢတၢ်ခဲကျါ နကွၢ်အီစထြ့လယါတၢ်ဃံတၢ်လၤရိ နကွၢ်အသ့ၣ်ဒုးအိၣ်တဲယူကလံၣ်လဲၤလဲၤလီၤအံၤ, တၢ်ကီၢ်တဘ့ၣ်ဘ့ၣ်အသ့ၣ်တဒ်သိးယဲ ဝဲလီၤဆီတစဲးနီၤ ထံကီၢ်ဝဲမၤသး, ယူကလံၣ်လဲၤလဲၤ တၢ်လီၢ်ဒံး, တၢ်လီၢ်မုာ်မး လၢပှၢ်ဖးဒိၣ်ပူၤန့ၣ် ဝဲဟးလိာ်ကွဲ ဝဲခုၣ်ယုၢ်ကနၤ, အံၤစ့ အိၣ်ယူကလံၣ်ထူၣ် ပှၤလၢအအိၣ်လၢ ကီၢ်ခဲဃဲၤဒံးဘၣ်ဒီး မ့ၢ်တဟဲဘူးနီတဘျီသ့ၣ် အထံၣ်ဘၣ်လၢတၢ်ဂီၤလီၤန့ၣ် သ့ၣ်ထူၣ်ပှၢ်ထူၣ်န့ၣ်, ကနၤအံၤ အိၣ်လၢယူကလံၣ်ထူၣ်ဒီး အံၤစ့, မ့ၢ်အိၣ်လၢယိၤကီၢ် အိၣ်လၢကီၢ်ခဲဃဲၤသ့ၣ် လၢအမဲရကၤသ့ၣ်ဒံးဘၣ်သ့ၣ်သ့ၣ် အီစထြ့လယါတၢ်ဃံတၢ်လၤမး, ယူကလံၣ်ဟဲကွၢ်တစဲးနီၤ ဝဲအိၣ်လၢခဲပူၤန့ၣ် ပှၤနီၤဘၣ်, ယူကလံၣ်ဒုန့ၣ် မၤသးအဝဲဘျၢတစဲး, ဝဲအိၣ်လၢခဲပူၤ ယူကလံၣ်ပှၤတ့ဟံၣ်ဒီး ဟဲလံအီၤ ဝဲတတ့ဟံၣ်လၢဒီး ဟံၣ်ဒ်တၢ် ဟံၣ်သ့ၣ်မုၢ်ဧါ တၢ်ဟံၣ်ဒုက္ခသည်န့ၣ်, ဟံၣ်အိၣ်လၢသ့ၣ်တလဲလီၤ, နမ့ၢ်ဟဲတုၤလၢကီၢ်ချၢဘီလၢ နဟံၣ်ဒုးအိၣ်တဲအိၣ်ခဲလီၤ နမံလီၤအံၤစ့, တမူတကိး တမူတကိး ထံၣ်လိာ်သးလၢခံဒီးသုမ့ၢ်ချ့ ဟဲဟးလိာ်ကွဲယဲ, အိၣ်လၢဟံၣ်အီၤ တၢ်ကၢတၢ်ကျူယဲၢ် လၢအံၤမုာ်မးလၢထံကျိနံၤလၢအံၤဧၢ, အဝဲ ဟဲပၠး ကၠီပၠးလၢစတ့ၢ်ခိၣ်ဆူၣ်မးလဲၣ်, တ့ၢ်ပၠးခိၣ်ဆူၣ်နၤလဲၣ်, အမုာ်မးလၢမုာ်, အမုာ်တယုၢ်ဒီး, ပှၤတကဲကီၢ်သူလ့ၤတၢ်သဘျ့လီၤလဲၣ်, ဟဲတ့ၢ်ပၠးဃီဆူၣ်ခဲလၢထံကျိနံၤ, မုာ်မးလဲၣ်, အတ့ၢ်ဃီတၢ်ခံဖိဖးန့ၣ်လဲၣ်ဒံး, တၢ်ကိၢ်လီၤပှံၤလံကံလံ, ခိၣ်ဒီးယၤဘှံးဒီးလၢ မုာ်မးလဲၣ်, အလၢန့ၣ်ထံၣ်တၢ်ဖးန့ၢ်ဝဲ, အဘၣ်ထံၣ်တၢ်ဖးန့ၢ်ဝဲ, အိၣ်လၢဟံၣ်အမါထံၣ်န့ၢ်ဝဲဒၣ်, အတံၤလၢထံကျိအိၣ်ကၢဘၣ်ထံၣ်လီၤဝဲ, မါထံၣ်န့ၢ် ထံၣ်န့ၢ်ဒၣ်တအိၣ်ဒီး ကွၢ်လၢ ကွၢ်လၢ, အဝဲတၢ်ဃီလီၤမံပျီဘံ, မနၤဂီၤမဲာ်ချံကပီၤကျၢၤကျၢၤတဝဲ, ယလၢတၢ်ကျါန့ၣ်, လီၤမံ သ့ၣ်ညါတၢ်ဂ့ၤတၢ်, အန့ၣ်, ဝါ, ထီၣ်လ့ ထီၣ်ကွၢ်တၢ်ဃီဒုး, ထဲသိးလၢ ဖုဝဲကံအတၢ်န့ၣ်, ကွၢ်ညါလၢအန့ၢ်ဘၣ်ဘျါ မ့ၢ်တဘၣ်ဘျါကလီၤတဲာ်, လီၤတဲာ်လီၤဝဲ, လီၤတဲာ်, မဟါဒၣ်အိၣ်န့ၢ်လၢနံၤညါန့ၣ် ကွၢ်တၢ်ကမၢလီၤ, ပှၤမနၤသွံၣ်တဂၤဖးန့ၣ်, သွံၣ်ကန့ၢ်, မၤလီၤကဲ, မၤသွံၣ်ထီၣ်ဒီးပှၤခဲလီၤ လူၤဖံဒီးဆိဝဲ, တွံၢ်တဂၤလီၤမးတၢ်ဟီတဒု အန့ၣ်န့ၣ်ဒုးလံ, တလီၤယီၤ, ကၤလံ, သ့ၣ်ညါကၤလီၤလံ, တိၢ်တထံၣ်အီၤန့ၣ်, နဆၢမုၢ်တီၢ်ဟဲတိၢ်ဝဲ, ဆဲးတကီး, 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 ဆဲးတကီးမီလူပီၢ်, ဖးန့ၣ်လီၤ. ယၤပပၢဝဲ, ပနၢ်ကအီၣ်ဒီး, ပနၢ်ကအီၣ်ဒီးအ့ၣ်ခါလံဝဲ. တမူတကိးနံၤညါဒုး ဟးလိာ်ကွဲဒီးလံ, နံၤညါဒုး အိၣ်လၢတၢ်ခံးကျါလီၤ ဟးလိာ်ကွဲ, ဃု ခးအီၣ်တၢ်တစဲးတမှဲၤယဲလံ ဖီထီၣ်လံဘျီညါ, ဖီထီၣ်လံ ဖီထီၣ်လံ ပျးန့ၢ်သုမိၤဆိလဲၤလဲၤဒီးအီၣ်ဝဲမိၤဆိလၢ, မ့ၢ်မိၤဆိလၢကီၢ်သူလ့ၤဘၣ်နီၤ, မ့ၢ်မိၤဆိအမဲရကၤအံၤဘၣ် မိၤဆိလၢအီစထြ့လယါဟီဒီး မိၤဆိလဲၤလဲၤ ကွၢ်စးအံၤ ပှၤဖီထီၣ်ကသူစဲးနီၣ်အံၤ ကွၢ်အံၤ, ဘၣ်ပျးသုဧါအံၤ ပှၤ ကိးညၣ်ထံညၣ်ထံဝဲ အိၣ်တဘိဘိဒ်ဖးဒိၣ်နီၤ, ညၣ်ထံဝဲ အီၣ်နကွၢ်ကသူတကပၤဒ် အီၣ်စဲးနီၤဝဲ, စဲးစဲးစဲးဝဲ ဆိကယံၤတၢ်အီၣ်ဆးဆးအံၤ, သုဒိးဝဲ ဟးခဲဖ့ ဟးလိာ်ကွဲလီၤအံၤ နကွၢ်မး ဆီလီၤထဲဖျၢၣ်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  အိၣ်ဒီးကါခိၣ်န့ၣ်, ပှၤကါခိၣ်သ့ၣ် စပၢၤစၢလီၤ မ့ၢ်ဟးတၢ်ခံးကျါဒ် မ့ၢ်မၤကါဖးဒိၣ်ယဲလီၤ, ပုၢ်ဖိဝဲၢ်ဖိသ့ၣ်ဧၢ, သုမ့ၢ်ဟးဒီး တၢ်ခံးကျါသုမ့ၢ်ဟးလိာ်ကွဲဒီး မၤကါဖးဒိၣ်ယဲ, မၤကါဖိဆံးဒ်နဟးတန့ၢ်ယဲဘၣ်နီၤ, မ့ၢ်မၤလၢ four wheel drive မး, ကွၢ်လံဝဲဒ်ကဖီအီၣ်မနုၤလၢညၣ်န့ၣ်သ့ၣ်ညါဝဲ, ဝဲယၤန့ၣ်, န့ၢ်အီၣ်ကသူတကပၤယဲမး, န့ၢ်မး, န့ၢ်ဃီညၣ်, ညၣ်ထံတဘိခံဘိ, ညၣ်လွံၢ်ဘိယဲၢ်ဘိ, န့ၢ်အီၣ်တၤဃီတဒုယဲ, ဒိပျးန့ၢ်သုဘၣ် ဘျိတၤဃီဒု, ဒိပျးန့ၢ်သုဖဲန့ၣ်, ညၣ်ပတီလီၤပီ, ညၣ်ထံပတီလီၤ, ကမၤဟးဘၣ်မၤလၢတၤဃီညၣ်တပစး, မိၤဆိလၢအီစထြ့လယါဘျိ, မိၤဆိလဲၤလဲၤတၢ်ဒုး, အီၣ်ခးကျိစဲးနီၣ်လဲၤလဲၤ, တၢ်အံၤ မိၤဆိဟဲလၢကီၢ်သူလ့ၤမၤန့ၢ်ဘၣ်ဘၣ်, မိၤဆိဒ်ဟဲလၢကီၢ်သူလ့ၤလဲၤလဲၤလီၤအံၤ, မ့ၢ်ဘိကၠါမီၤဝါ, ဘိကၠါမီၤန့ၣ် အသရၣ်အိၣ်လီၤခဲကန့ၣ်, ဘိကၠါမီၤသရၣ်လ့ၣ်လဲၤလဲၤလီၤ ဘိကၠါမီၤ, ပှၤဒဲးအိၣ်ခိးလီၤကၠါမီၤခိၣ်လဲၤလဲၤတၢ်ဒုး တမူတကိးပှဲၤန့ၣ်လီၤ ဒိပျးန့ၢ်သုပှဲၤလီၤ, စ့လီၤဝဲဒၣ်, စ့လီၤဝဲဒၣ်မိၤဆိလဲၤလဲၤ, မူတကိးသုမ့ၢ်ချုးဒီးဟးလိာ်ကွဲယဲ, အိၣ်လၢဟံၣ်ဒီးဘၣ်ဖံးတၢ်မၤတၢ်, ဘၣ်မၤ, ဘၣ်ဟးလိာ်ကသုကသိ, ဟးကသုကသီတဘျီတခီၣ်ယဲ, တမူတကိးယဲလီၤ ဒိပျးန့ၢ်သုပှဲၤလီၤ, တဲန့ၣ်ဆူလီၤလံတၢ်ဂၤန့ၣ် အီၣ်လံ ညၣ်ထံ ညၣ်ထံ ညၣ်, ညၣ်ထံလဲၣ်, ဝါလဲၤအီၣ်လံ ထံယၤဒ့, ပြါပြါ တၢ်ဃီအံၤခါဒီး တၢ်ဃီအံၤခါဒီး, ညၣ်န့ၣ်လီၤ. ဝဲ, တဝဲသုးခိၣ်သးမံနီၤန့ၣ် ထံယီၤဒီးဆှံ, ခိဒီးနၢဃိ, ခိနၢဃိပျးတမံၤခံမံၤနီၤ. အီၣ်ဘျီဃီဒီးထံဒီးခိအီၣ်ပြးဝဲဝဲ, နမၤအံၤတဝၢ်လီၤလံ, မ့ၢ်ဝၢ်နကွၢ်က့ၤ, တဝၢ်လံ, ဘျီညါအီၣ်ဂ့ၤထံလီၤ, ဘျီညါပှၤတၢ်အိၣ်ဆူၣ်အိၣ်ချ့ဃီဒီး အီၣ်ဂ့ၤထံလီၤ. လဲၤကါလံ ကါလံ, လၢဘံယၤတဲဘၣ်ဒိဒီးဝဲ, န့ၣ် မ့ၢ်ဒိဒီးဂီၤအိၣ်တနီၤလီၤဝဲ, လဲၤ, ဘိးမူဘိးမူ, အဝဲ, အန့ၣ် စပံးထံလၢယဘၣ်ဆ့ၣ်နီၤအိၣ်တဂၤ, ပှၤ တုၤလၢကစၢၢ်ခိၣ်လံ ထံၣ်ညါ, တၢ်လၢစးယါန့ၢ်မး တၢ်လၢန့ၣ် လၢကစၢၢ်ဖးထီ ဘၣ်လဲၤလီၤလၢတၢ်ဖီလာ်ဒီး လဲၤဟဲပှၤယါလဲၣ်, ပှၤတၢ်လီၢ်ဒီးမုာ်တယုၢ်မးလၢ ဟဲကါခံခိၣ်မးန့ၣ် တၢ်လီၢ်မုာ်မးလဲၣ်.